ဟါလၢအဂ့ၤ ကိးဂၤဒဲး ဒီပုၢ်ဒီဝဲၢ်, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ပှၤကိးယုၢ်ဘ့ၣ်တခါအံၤ တဖျိနီတဘျီဒံးဘၣ်, မ့ၢ်တီၢ်မ့ၢ် အတခါန့ၣ်မ့ၢ်နီၤ, အီၣ်တဘျုးဆူၣ်ယဲၢ် အီၣ်တဘျုးဆူၣ်ယဲၢ် ဘၣ်တၢ်ခုၣ်ယဲၢ် ကိးယုၢ်ဘ့ၣ်သီၣ်ဘ့ၣ်သီၣ်မ့ၢ်နီၤ. သနာ်က့ အဝဲဒၣ် တနံၤညါဒီး ခီလီၤဝဲလၢလါ December 1 သီ, သနာ်က့မ့မ့ၢ်လၢပကညီကီၢ်တပၤဒီး လါ December 1 သီအံၤ ပမ့ၢ်တဲတၢ်ကတိၤလၢပှၤတနီၤနီၤအဂီၢ်ဒီး တမ့ၢ်တၢ်လၢအမုာ်ဘၣ်နီၤ, ကဲထီၣ်လၢတၢ်သူၣ်ဘၣ်ဒိသးဘၣ်ဒိဒီဒူၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ဖဲလၢ မဟါကန့ၣ် ယတဲလီၤတၢ်ကစီၣ်ဝံၤလီၤဒီး တကၠိၢ်ဖိလီၤ. အဝဲဒၣ် ပသ့ၣ်ညါဝဲဒၣ်လၢ တမုၢ်တကိးသ့ၣ်တဖၣ်ဆှၢန့ၢ်ယၤတၢ်ကစီၣ်ဒီဒူၣ်မ့ၢ်နီၤ, ဘၣ်ဃးလၢကီးတရံးတၢ်ဒုးတၢ်ဂ့ၢ်တခါအံၤမ့ၢ်နီၤ. ဒီးယဆိကမိၣ်ဒီးပှၤအါဂၤဒီးကသ့ၣ်ညါလံ ဘၣ်ဃးလၢကီးတရံးတၢ်ဒုးတခါအံၤမ့ၢ်နီၤ. ဒီးအဝဲဒၣ်တၢ်ဂ့ၢ်တၢ်ကျိၤဒီး ပိာ်ထွဲထီၣ်သးဒီးကလုာ်ကလုာ်လီၤ. အဃိတၢ်န့ၣ် အဝဲယဲတဟါညါမး ဒီးတၢ်ဖံးတၢ်မၤပျၢ်တဟဲတဲပၠးက့ၤဒီပုၢ်ဒီဝဲၢ်လီၤမ့ၢ်နီၤ. တၢ်ကစီၣ်န့ၣ် အဝဲဟးထီၣ်ဒီဒူၣ်လီၤ. တဲဒိလၢကညီတၢ်ကစီၣ်ဝဲၤကျိၤယဲဒီး KIC န့ၣ်ဟးထီၣ်အိၣ်, ဒီးတၢ်ကစီၣ်လၢအလူၤဝဲလၢအဘူးဘူးတံၢ်တံၢ်သ့ၣ်အိၣ်, page တၢ်ကစီၣ်န့ၣ်ဟးထီၣ်ခဲဒီဒူၣ် ကဒီးမၠၣ်ဝတံၤတၢ်ကစီၣ်မ့ၢ်ဂ့ၤ, တၢ်ကစီၣ်လၢအဒိၣ်မ့ၢ်ဂ့ၤနီၤ, ကီၢ်ဆၢတၢ်ကစီၣ်သ့ၣ်တဖၣ်မ့ၢ် ထၢၣ်ဆံလ့ တၢ်ကစီၣ်ဖးဒိၣ်သ့ၣ်တဖၣ်န့ၣ် ဟးထီၣ်ဝဲ. သနာ်က့အဝဲသ့ၣ်တဂၤဒီးတဂၤတၢ်ကွဲးအီၤဒ်န့ၣ် အလီၤပလိာ်အသးဒုးအိၣ်တကဲးကဲး လီၤဆီလိာ်သးအိၣ်စ့ၢ်ကီး. အဃိတၢ်ဒီး တၢ်ဂ့ၢ်အီၤဒ်န့ၣ် အဝဲဒ်သိးတၢ်ကစီၣ်သ့ၣ်တဖၣ်ကလဲၤသးလၢအဂ့ၢ်အကျိၤ အဘျ့ဆှီအဂီၢ်န့ၣ် အဝဲ page တၢ်ကစီၣ်တဘျုးခါညါ, ဒီးယကွၢ်ယဖးကွၢ်ကယီကယီတခါတခါတခါဒီး အဝဲယရဲၣ်အံၤမ့ၢ်နီၤ လၢလီၤပလိာ်သး ခီပညီန့ၣ် တၢ်ဒုးန့ၣ် ကဲထီၣ်ထဲကီးတရံးဝ့ၢ်တကးဘၣ်, လၢပမ့ၢ်တဲတၢ်ကတိၤလၢသုးက့ဃုဟီၣ်ကဝီၤန့ၣ် တၢ်ဒုးကဲထီၣ်တဘျုးတီၤညါ ဒီးသုးမီၤစိရိၤတၢ်ဟးတၢၤလီၤမ့ၣ်ပိၢ်အံၤန့ၣ် တၢ်သံတၢ်ပှၢ်ကဲထီၣ်ဃုာ်အသးတနံၤဃီဖဲဝဲဒၣ် အဝဲ 2023 လါ December 1 သီတနံၤန့ၣ် တၢ်သံတၢ်ပှၢ်ပိာ်ထွဲထီၣ်သး လၢကမျၢၢ်တပၤဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် ပကလဲၤလၢတၢ်ကစီၣ်, ပကလဲၤလၢတၢ်ကစီၣ်ဆိ, ပကလဲၤဆိလၢတၢ်ဂ့ၢ်တၢ်ကျိၤ ဒီးကီးတရံးတၢ်ဒုးန့ၣ် အဝဲစးထီၣ်အသးတတီၤဘၣ်တတီၤ, သနာ်က့တၢ်ဂ့ၢ်တၢ်ကျိၤဝဲဒီး ယဆိကမိၣ်တမ့ၢ်လၢအလၢပှဲၤဒံးဘၣ်မ့ၢ်နီၤ, ယဆိကမိၣ်န့ၣ် အဝဲတၢ်ဂ့ၢ်လၢ က update သးခါဆူညါန့ၣ် ကအိၣ်ဒံး ဘၣ်မနုၤဃိလဲၣ် တၢ်ရဲၣ်တၢ်ကျဲၤတၢ်ဖံးတၢ်မၤတဝံၤတကျဲဒံးဘၣ်အဃိတၢ်န့ၣ်, အဝဲန့ၣ်ဖဲလၢ page အတၢ်ကွဲးသ့ၣ်တဖၣ်ပာ်ဖျါထီၣ်ဝဲန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်ခိၣ်တီဒီး တၢ်ကစီၣ်မ့ၢ်တဲတၢ်ကတိၤန့ၣ် တၢ်ကစီၣ်ခဲလၢာ်ပာ်ဖှိၣ်လီၤမ့ၢ်နီၤ, အဝဲန့ၣ်ကွဲးဒ်ကီးတရံးတၢ်ဒုးမ့ၢ်နီၤ. ကီးတရံးတၢ်ဒုးန့ၣ် ပမ့ၢ်တဲတၢ်ကတိၤလၢလၢ မ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ်, မ့ၢ်ဝဲဒၣ်ကီးတရံးကီၢ်ဆၣ်လီၤမ့ၢ်နီၤ, ကီးတရံးအဝ့ၢ်, တၢ်ဒုးန့ၣ်စးထီၣ်အသးဖဲလါ December 1 သီ, လါ December 1 သီ 2023 နံၣ်, စးထီၣ်ဝဲဒၣ်ဖဲဂီၤခီ 4 နၣ်ရံၣ်တခီအဆၢကတီၢ်ဖဲန့ၣ်, လၢတၢ်ဂ့ၢ်ဝဲအံၤအဖီခိၣ်န့ၣ် KNLA သုးပာ်ဖှိၣ်ဒီး သိၣ်မှံၤသုးသ့ၣ်တဖၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢကီးတရံးအဝ့ၢ်န့ၣ်လီၤ တဲဝဲဒၣ်. လါ December 1 သီ 2023 ဂီၤခီဂီၤဂီၤအဆၢကတီၢ် ကဘၣ်ဝဲဒၣ်ဖဲဂီၤခီ 2 နၣ်ရံၣ် အဆၢကတီၢ်န့ၣ် တဲဝဲဒၣ်မ့ၢ်နီၤ, အဝဲတၢ်လီၢ်တခါလီၤ ဖဲကီးတရံးဝ့ၢ်တခါလီၤမ့ၢ်နီၤ, ဂီၤခီ 2 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးန့ၣ် ဟဲတၢၤလီၤဝဲမ့ၣ်ပိၢ်တဖျၢၣ်တဝီ ဟဲတၢၤလီၤဝဲခံဖျၢၣ်, ဟဲတၢၤလီၤဝဲမ့ၣ်ပိၢ်တဖျၢၣ်န့ၣ် အစီၤလီၤလၢဝဲဒၣ်အပီၣ် 500, အပီၣ် 500 မ့ၢ်နီၤ, ဒီးဖဲန့ၣ်ဝံၤအလီၢ်ခံန့ၣ် ဖဲ 4 နၣ်ရံၣ်တခီအဆၢကတီၢ်န့ၣ် တၢ်ဒုးစးထီၣ်ကဲဝဲဒၣ် ကဲထီၣ်ဝဲဒၣ်လၢကီးတရံးဝ့ၢ် အကပိာ်ကပၤဝးဝးတရံးကီးတရံးဝ့ၢ်န့ၣ်လီၤ တဲဝဲဒၣ်. ကီးတရံးဝ့ၢ်တၢ်လီၢ်ဒ်အမ့ၢ်ဝဲဒၣ် ကုန်းကြီး ကိးဒၣ်နီၤ, sorry, ရုံးကြီး အလီၢ်ခံ သပြေကုန်း, မြို့တော်ဦး, အမှတ် 1 ချောင်းတောင်, မြေစာရင်းရုံး တၢ်လီၢ်ဟီၣ်ကဝီၤ, ဒီးဝ့ၢ်ပူၤကျဲနုာ်လီၤ ဒ်အမ့ၢ်ကၠါဘါ အဝဲ ဒီးကခနဲၣ်မူ တၢ်လီၢ်အဂၤတဖၣ် တၢ်ဒုးကဲထီၣ်ဝဲဒၣ်ဝးဝး ဃုာ်ဒီးကီးတရံးဝ့ၢ်ချၢသဝီသ့ၣ်တဖၣ် တၢ်လီၢ်ဒ်အမ့ၢ်ကီးနွဲသ့ၣ်တဖၣ်မ့ၢ်နီၤ. ဆိကမိၣ်ကီးနွဲဒီးကီးတရံးဒ်ဘူးတၢ်လီၢ်သးလဲၣ်နီၤ အိၣ်ဝဲဒၣ်တိၤတဘိဆၢတခီတဝၢ်ဖဲန့ၣ်မ့ၢ်နီၤ. ဒီးဖဲန့ၣ်တၢ်ဒုးကဲထီၣ်ဝဲဒၣ်ဝးဝးန့ၣ်လီၤ တဲဝဲဒၣ်. တၢ်ဒုးကဲထီၣ်အခီၣ်ထံးခီၣ်ဘိဘၣ်ဖဲတၢ်သီၣ်ပံာ်သီၣ်ပုၢ်ပှၤ မၤစၢၤတၢ်လၢဝ့ၢ်ပူၤတဂၤ အဝဲကဲဝဲဒၣ် လူမှုကယ်ဆယ်ရေးအဖွဲ့ မ့ၢ်နီၤ. ခီပညီဒ်သိးပှၤလၢအလူၤမၤစၢၤတၢ် ambulance အခီပညီဒ်တဂၤန့ၣ် တဲဝဲဒၣ် တၢ်ဒုးကဲထီၣ်ဝးဝးဝ့ၢ်ပူၤအဃိန့ၣ် တဲဝဲဒၣ် ဖဲန့ၣ်ဒုးတၢ်လၢတၢ်ဒုးကဲထီၣ်န့ၣ် တဲဝဲဒၣ်တၢ်သံတၢ်ပှၢ်အိၣ်ဒီးတဘျီဃီလီၤ လၢကမျၢၢ်တပၤန့ၣ်. သနာ်က့ဒုး အဝဲဒၣ်ကျဲလၢနကဟးထီၣ်နဟးတပၢၢ်ဘၣ် ခီပညီတၢ်ဒုးကဲထီၣ်ဝးဝး ကျဲမုၢ်ကျဲဘိသ့ၣ်ဝးဝးအဃိန့ၣ်လီၤ တဲဝဲဒၣ်. တဲဝဲဒၣ်ဒ်န့ၣ် ဒီးမၤကဒီးဖဲတဲဝဲဒၣ်မုၢ်ဝါထီၣ် ကဘၣ်ဝဲဒၣ်ဖဲ 9 နၣ်ရံၣ် 45 မံးနံးအဆၢကတီၢ်န့ၣ် သုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်တဝီအံၤဒိၣ်ဒိၣ်မုၢ်မုၢ်လီၤ. ဒီးဖဲန့ၣ်ကမျၢၢ်တၢ်သံတၢ်ပှၢ်စ့ၢ်ကီးပိာ်ထွဲထီၣ်အခံအိၣ်ဝဲဒၣ်ဒီဒူၣ်ဒီထၢလီၤ. ဒီးကီးတရံးဝ့ၢ်ပူၤ သုးမီၤစိရိၤအရူအတၢ်သူၣ်ထီၣ်တဖၣ်စ့ၢ်ကီးအူထီၣ်ကဲၤထီၣ်ဝဲဒိၣ်ဒိၣ်မုၢ်မုၢ်လီၤ. ဖဲဂီၤခီ 9 နၣ်ရံၣ် နၣ်ရံၣ် 10 ဘၢၣ်စၢၤဖဲန့ၣ်အခါန့ၣ်, ဒီးကီးတရံး ရၤမတံအ့ရှါကျဲမုၢ်ခိၣ် ဘၣ်တၢ်ပံးတံၢ်ဃာ်စ့ၢ်ကီးဝဲအဃိ တဲဝဲဒၣ် သိလ့ၣ်ဖးဒိၣ်လၢအတီတၢ်ဖိတၢ်လံၤသ့ၣ်တဖၣ်န့ၣ် လ့ၣ်လိၤက့ၤထီၣ်တသ့လၢၤဘၣ်. အိၣ်ကတၢ်ထီသးတနီၤန့ၣ် ဘၣ်ဒီး မ့ၣ်ပိၢ်လီၤတဲာ်အူအီၣ်ဒီးကဲၤထီၣ်ဝဲအိၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး ပှၤနီၣ်သိလ့ၣ်ဖိသ့ၣ်တဖၣ်စ့ၢ်ကီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ထီၣ်ဝဲစ့ၢ်ကီးလီၤ. ဒီးသိလ့ၣ်လၢအစံးသ့ၣ်တဖၣ်န့ၣ် တနီၤန့ၣ် ခီကွၢ်က့ၤဝဲကျဲဆူနဘူ ဒီးလဲၤလ့ၣ်လိၤက့ၤဝဲဒၣ်ဆူ အဝဲဒၣ်ထူၣ်ကီၢ်ခိကျဲတကပၤန့ၣ်လီၤ. ခီဖျိသုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ ကီးတရံးဝ့ၢ်ပူၤ ကဝီၤဒ့လွံၢ်န့ၣ် အဝဲဒၣ် ကဝီၤဒ့လွံၢ်ဖဲ ကၠၤအ့ကိ ကိးဝဲဒၣ်မ့ၢ်နီၤ, ကၠၤအ့ကိန့ၣ် ကၠၤအ့ကိ ကၠၤအ့ကိ sorry ကၠၤအ့ကိဝဲလဲၣ် ကၠၤအ့ကိကွ့ၢ်သ့ၣ်မ့ၢ်နီၤ, ခီပညီ ကၠၤအ့ တၢ်ဆါတၢ်ပှ့ၤစဲးအသီအလီၢ်ဖဲန့ၣ် စ့သ့ၣ်မ့ၢ်နီၤ, တဲဒိမ့ၢ်နီၤ, စ့သ့ၣ်အလီၢ်န့ၣ် တဲဝဲဒၣ် ကီၤလၤသူသံဝဲဒၣ်ဖဲန့ၣ် လွံၢ်ဂၤ လၢအမ့ၢ်ဒၣ်ပှၤမူးစလ့ၣ်ဖိန့ၣ် လွံၢ်ဂၤန့ၣ်မ့ၢ်ဝဲဒၣ် အပိာ်မုၣ်ခံဂၤ ပိာ်ခွါတဂၤဒီး ဖိသၣ်ပိာ်ခွါတဂၤဒ်န့ၣ်မ့ၢ်နီၤ, လွံၢ်ဂၤန့ၣ်လီၤ. ပှၤသံတဖၣ်န့ၣ်မ့ၢ်ဝဲဒၣ် အူယဲဘီကၠံ 54 နံၣ်ကမျၢၢ်, ဒီးန့ၣ် အယၤဘံၣ် 47 နံၣ်, စကံနၤဘံၣ် 45 နံၣ်, ဒီးဖိသၣ်ပိာ်ခွါဖိ 1 နံၣ်တဂၤန့ၣ်လီၤ. ပှၤသံတဖၣ်မ့ၢ်ဒၣ်ပှၤမူးစလ့ၣ်ကီၤလၤသူန့ၣ်လီၤ. ဒီးဖဲ အဝဲဒၣ်လါ December အဝဲ 1 သီ 2023 နီၤ, ကဘၣ်ဝဲဒၣ်ဖဲ sorry ဖဲန့ၣ် 2023 နီၤ, တနံၤဃီဖဲန့ၣ် လၢကဝီၤဒ့နွံတကပၤန့ၣ် ကိးဒၣ်လၢ သၢစီၤထိနီၤ, အသးနံၣ်အိၣ် 30 နံၣ်, ဒီးကဝီၤဒ့ခံ ပှၤမိၢ်ဒၢတဂၤလၢအသးနံၣ်အိၣ် 45 နံၣ် ဖဲကီးတရံးဝ့ၢ်စ့ၢ်ကီး, အဝဲသ့ၣ်သံဝဲဒၣ်ခံဂၤလၢာ်စ့ၢ်ကီးန့ၣ်လီၤ. ခီပညီန့ၣ် သၢစီၤထိန့ၣ်သံဝဲ လွံၢ်ဂၤ ယဲၢ်ဂၤ ဃုဂၤ နွံဂၤလံမ့ၢ် ကီးတရံးဝ့ၢ်သံနွံဂၤ, ဒီးကမျၢၢ်အဂၤစ့ၢ်ကီးဘၣ်ဒိဝဲဒၣ်အဂၤ 10 န့ၣ်လီၤ. တဲဝဲဒၣ် မၤကဒီးဖဲလါ November, sorry လါ December အဝဲဒၣ် အဝဲထီၣ် 1 သီ ဂီၤခီဂီၤဂီၤ ကဘၣ်ဝဲဖဲခီလီၤဝဲဒၣ် December ခီလီၤန့ၢ်ဝဲဒၣ် 17 မံးနံးဆၢကတီၢ်န့ၣ် ခီပညီန့ၣ် 12 နၣ်ရံၣ် 17 မံးနံး ဖဲလၢဂီၤခီဖးဖီမုၢ်အဆၢကတီၢ်န့ၣ်မ့ၢ်နီၤ, ဖဲန့ၣ်ဒုးကဘၣ်ဖဲပှၤကိးဝဲ Sweet December အဆၢကတီၢ်ဖဲန့ၣ်, ဆၢကတီၢ်ဖဲန့ၣ်ခါန့ၣ် ကီးတရံး ကီၢ်ဆၣ်မုၢ်ထီၣ်တကပၤ ကဘီယူၤဟဲတၢၤလီၤဝဲမ့ၣ်ပိၢ်ဖဲဖးကါကိ သဝီဒီး ကိးဒၣ် နါရွှေမူ သဝီခံဖျၢၣ်ဖဲန့ၣ်ဒီး တဲဝဲဒၣ် မ့ၣ်ပိၢ်လီၤတဲာ်ဝဲလၢသဝီပူၤအဃိ ဟံၣ်တနီၤဟးဂီၤဝဲဒီး ဖးကါကိသဝီပူၤန့ၣ် ပှၤဒါမါဝၤခံဂၤလၢအမံၤမ့ၢ်ဝဲဒၣ် ကၠီၤလူဖီ သးနံၣ်အိၣ် 40 နံၣ်, ဒီး အဝဲအဘၣ်ဒိဝဲဒၣ်လၢခိၣ်သၣ်ဃံ, မ့မ့ၢ်လၢအမါလၢအမံၤမ့ၢ်ဝဲဒၣ် မုၢ်သ့ၣ်ထိၣ်, မုၢ်သ့ၣ်ထိၣ်န့ၣ် အိၣ် 25 နံၣ်န့ၣ် ခိၣ်သၣ်ဃံတဲာ်ဖးလီၤသံဝဲန့ၣ်လီၤ. အဝဲန့ၣ်ပှၤခံဂၤန့ၣ်မ့ၢ်ဒၣ်ဖျၢၣ်ဖိလီၤမ့ၢ်နီၤ, နနၢ်လၢအမံၤန့ၣ် အဝဲသ့ၣ်သံဝဲန့ၣ်လီၤ. ဒ်န့ၣ်အသိးစ့ၢ်ကီး သဝီဖိလၢအအိၣ်ဖဲန့ၣ်မ့ၢ်နီၤ, အဝဲ နီၢ်နါ နီၢ်နါသဝီ ကိးနီၢ်နဲၣ်အီၤမ့ၢ် sorry မ့မ့ၢ်နီၢ်နဲၣ်အီၤသ့ၣ်ညါဘၣ်နီၤ, အဝဲသဝီလၢသဝီဖိလၢမ့ၢ်ဝဲဒၣ်ဖီလီၤဆူၣ်, စၣ်ထူၣ်ပဝါ, စၣ်ထူၣ်ဝီ, ကၠီလိၤ ကိးဒၣ်လၢ ကၠီလူဖီ ဒီးမုၢ်သ့ၣ်ထိၣ်အဟံၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်န့ၣ်လီၤ. ပှၤတၢ်ဂ့ၢ်ဖးထီန့ၣ် ဒီးကီးယုၢ်ဘ့ၣ် ဒီပုၢ်ဒီဝဲၢ်နီၤ sorry ဘၣ်ဃးဒီးကီးတရံးတၢ်ဒုးအံၤ ဘီၣ်သိၣ်ဝါသုးကျိၤ ပှၤဘၣ်မူဘၣ်ဒါ ဒီးမ့ၢ်ဝဲဘိးဘှဲနီၣ်ဟီဒ်န့ၣ် ပာ်ဖျါဝဲဒၣ်ဒ်အံၤ တဲဝဲဒၣ်ဒ်အံၤမ့ၢ်နီၤ, တဲဖျါထီၣ်ဝဲစ့ၢ်ကီးဝဲဒ်အံၤ ဖဲတၢ်ဒုးကဲထီၣ်အခါဒုးသုးအါဖုလီၤ. နၤလၢနမူဒါ ယၤလၢယမူဒါ, နၤလၢနသုးဒ့ ယၤလၢယသုးဒ့ဒီး ယသုးရ့ၣ်ဒီးယသုးကျိၤ မ့ၢ်ဝဲဒၣ်အါတက့ၢ်န့ၣ် ဒီး KNLA သုးပာ်ဖှိၣ်ဒီး PDF လီၤ. ဒီးလဲၤထီၣ်ဝဲတၢ်ဒုးဘျီဝဲအံၤန့ၣ် ပာ်ထီၣ်ဝဲဒၣ်ဒီဒူၣ်လီၤ လၢကီးတရံးဝ့ၢ်တပၤတထီၣ် လၢလၢအဝဲအီၤဒ်န့ၣ် တဲဝဲဒၣ် အဝဲသ့ၣ်ဘီၣ်သိၣ်ဝါသုးကျိၤ ကၠါမုၢ်စ့ၣ်ကၠီအံၤန့ၣ် အဝဲသ့ၣ်ဘၣ်နုာ်လီၤဝဲတၢတၢန့ၣ် ဘၣ်နုာ်လီၤသဂၢၢ်ဝဲဒၣ်ဖဲကီးနွဲန့ၣ်လီၤ တဲဝဲ. ဖဲကီးနွဲန့ၣ် သုးမီၤစိရိၤလၢအသုးလၢအိၣ်ဆီလီၤသးတဖုအံၤန့ၣ် တဲဝဲဒၣ် ဒီးဝဲအသုးနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 40 ဘျဲၣ်ဃၣ်ဃၣ် 50, ဒီးဖဲန့ၣ်အခါ ဖဲတၢ်နုာ်လီၤခးဝဲဒၣ်န့ၣ် သုးမီၤစိရိၤန့ၣ် တၢ်သ့ၣ်ညါဝဲဒၣ်လၢ အစံၣ်ပူၤမ့ၢ်နီၤ ဖဲအနုာ်လီၤဆီလီၤသးဖဲကီးနွဲ သဝီပူၤတဖၣ်န့ၣ် အဝဲဖဲန့ၣ် စံၣ်ပူၤဝဲဒၣ်န့ၣ် ဃိးဂၤ, ဒီးဖဲန့ၣ်န့ၣ် တဲဝဲဒၣ် အသံဝဲဒၣ်န့ၣ် ကအိၣ်ဝဲဒၣ်လၢ အဝဲဃုဂၤနွံဂၤစ့ၢ်ကီး, ဝံၤလီၤဒုန့ၣ် တဲဝဲဒၣ် အဝဲသ့ၣ်အိၣ်တ့ၢ်က့ၤအဂၤ 30 ဘျဲၣ်န့ၣ် အဝဲသ့ၣ်ပာ်လီၤက့ၤဝဲတၢ်စုကဝဲၤခဲလၢာ်လီၤ. အဂၤ 30 ဘျဲၣ်န့ၣ် ခီပညီန့ၣ် ယူၤထီၣ်ဝဲနီၣ်တယၢ်ဝါဒီးပာ်လီၤတၢ်စုကဝဲၤခဲလၢာ်န့ၣ် တဲဝဲဒၣ် ခဲလၢာ်န့ၣ်လီၤ. ဖဲန့ၣ်အခါန့ၣ် တဲဝဲဒၣ်တၢ်ဒုးဖဲန့ၣ်အခါန့ၣ် တဲဝဲဒၣ် ပှၤတဖုအံၤလီၤဂာ်မးလၢတဲဝဲဒၣ် အဝဲသ့ၣ်န့ၣ် နၢ်ဟူဝဲကျိကလုၢ်ဖးယံာ်လံ, ခီပညီန့ၣ် အဝဲ အိၣ်ခိးဝဲဖးယံာ်လံ, စးထီၣ်လၢ KNU ထုးထီၣ်ဝဲ အဝဲသုးက့ဃုထုးထီၣ်ဝဲဒၣ်လံန့ၣ် ပှၤကနုာ်လီၤခးကီးကရ့ၣ် ပှၤကနုာ်လီၤခးကီးကရ့ၣ်န့ၣ် အိၣ်ခိးဝဲဖးယံာ်လံ ပှၤတဖုအံၤ သုးတြူာ်တြူာ်မ့ၢ်နီၤ, ဘၣ်ဒီးကျိမ့ၢ်သီၣ်ဒုး သးကပာ်လီၤစုကဝဲၤန့ၣ် အဝဲဆိကမိၣ်ဘၣ်ဖးယံာ်လံ. အဝဲ မ့ၢ်ဟဲက့ၤလိၤလိၤယဲန့ၣ် ဒွးတၢ်ဟးဖျါတဂ့ၤဘၣ်နီၤ, ခီမ့ၢ်ခးတစဲးအီၤဒ်န့ၣ် အလၢ် ခးတနၢၤဘၣ်တူၢ်ဆူပိစါဒ်န့ၣ်, ဒီးပှၤတဖုန့ၣ်ပာ်လီၤဝဲစုကဝဲၤခဲလၢာ်န့ၣ် အဂၤ 30 ဘျဲၣ်ဃၣ်ဃၣ်မ့ၢ်နီၤ, ဒီးအဝဲသ့ၣ် ယူၤထီၣ်ဝဲဒၣ်နီၣ်တယၢ်ဝါပြၢကနၤလီၤ. ဘၣ်ဒီးဝံဘၣ်ဝဲလၢထၢၣ်ပူၤန့ၣ် အဆံးမယွ့လံ, ဒ်သိးလၢအဝဲဒၣ်ဘီၣ်သိၣ်ဝၣ်သုးကျိၤ အဝဲဒၣ်ပူၤပှဲၤဒီးတဲဝဲအသိးန့ၣ်မ့ၢ်နီၤ, ဒီးဖဲန့ၣ်အခါန့ၣ် KNLA ဒီး PDF သုးပာ်ဖှိၣ်တဖၣ်နုာ်လီၤခးဝဲကီးတရံးဝ့ၢ်ဝးဝးလီၤ. တုၤမ့ၢ်တၢ်နုာ်လီၤခး ဒီးတၢ်ထီၣ်န့ၢ်ဝဲကီးတရံးဝ့ၢ် အသုးတြိာ်စခါသ့ၣ်တဖၣ်န့ၣ် အဝဲဒၣ် ခလရ 97 အသုးရ့ၣ်စ့ၢ်ကီး ဘၣ်တၢ်မၤနံၣ်ဃုာ်ဝဲလၢစခါသၢဖျၢၣ်ခဲလၢာ်ခဲဆ့န့ၣ် ဃုထီၣ်သၣ်လီၤဝဲလၢတၢ်ကစီၣ်ဝဲၤကျိၤဝဲၤဒ်တနီၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် တၢ်နီၢ်နီၢ်တခီန့ၣ် တဲဝဲ မ့မ့ၢ်လၢသုးမီၤစိရိၤအသုးစခါလၢ ခလရ 97 အသုးရ့ၣ်စခါလၢအိၣ်ဆီလီၤသးလၢကီးတရံးဝ့ၢ်ပူၤမ့ၢ်နီၤ, ဖဲလၢကိးဝဲဒၣ်ယံၤကူကးကပၤဖဲန့ၣ်န့ၣ် အဝဲတၢ်ထီၣ်ဝဲတန့ၢ်ဒံးဘၣ်မ့ၢ်နီၤ, တၢ်ထီၣ်ဝဲတန့ၢ်ဒံးဘၣ်ဒီး ဘၣ်ဆၣ်သနာ်က့ တၢ်ကဝီၤတံၢ်ဃာ်ဝဲဒၣ်ဝးဝးန့ၣ်လီၤ. လၢန့ၣ်အမဲာ်ညါန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤ တၢ်ကတဲဖျါအီၤလီၤတံၢ်လီၤဆဲး, ဒီးတၢ်ဂ့ၢ်တၢ်ကျိၤလၢကလဲၤသး ဒီးအဂုၤအဂၤ လၢတၢ်ကပာ်ဖျါလီၤတံၢ်လီၤဆဲး ဒီးစရီပတီၢ်ဒ်န့ၣ် တၢ်ပာ်ဖျါတသ့ဒံးဘၣ်, ခီဖျိလၢတၢ်ဖံးတၢ်မၤ တၢ်ဘၣ်စဲမၤန့ၣ် တဝံၤတတဲာ်ဒံးဘၣ်အဃိ, ဒ်တၢ်ဒုးကဲထီၣ်အသိးစ့ၢ်ကီး လၢပှၤတၢ်ပၢၢ်ဆၢဖိသုးပာ်ဖှိၣ်တကပၤအံၤစ့ၢ်ကီးနာ်က့ တဲဝဲဒၣ် ဟ့ၣ်လီၤက့ၤသးသမူဒီး ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ် ဆိကမိၣ်ဒီပုၢ်ဒီဝဲၢ်ကနၢ်ပၢၢ်လီၤမ့ၢ်နီၤ. အဃိန့ၣ် ကီးတရံးတကပၤနီၤ, ဒီးမၤကဒီးဝဲဒၣ်ဖဲလါ December 1 သီ, 2023 ကဘၣ်ဝဲဒၣ်ဖဲဟါလီၤခီ 3 နၣ်ရံၣ်အဆၢကတီၢ်န့ၣ် KNLA ဒီး PDF ထီၣ်ခးဝဲဒၣ် ရၤမတံအဝ့ၢ်ကပၤလၢမ့ၢ်ဝဲသ့ၣ်ငါယံၤဒီး သုးမီၤစိရိၤပၢၤကီၢ်ဒီး သုးဒီး BGF ပာ်ဖှိၣ်အတၢ်လီၢ်ဖဲသ့ၣ်ငါယံၤဒီးဖဲန့ၣ်န့ၣ်လီၤ. တၢ်ထီၣ်ခးဝဲဖဲဟါလီၤခီဒီး အဝဲလါ December 1 သီဟါလီၤခီဆၢကတီၢ်န့ၣ် တၢ်ဒုးယံၤဝဲ 1 နၣ်ရံၣ်, ဘၣ်ဆၣ်သနာ်က့ တၢ်ထီၣ်ဝဲဒၣ်သ့ၣ်ငါယံၤဒီးစခါန့ၣ်တန့ၢ်ဘၣ်. ဒီးဖဲန့ၣ်ဝံၤ ပသ့ၣ်ညါဝဲဒၣ်လၢပှၤတၢ်ပၢၢ်ဆၢဖိသုးပာ်ဖှိၣ်တဖၣ်ဂုၤက့ၤအခံန့ၣ်လီၤ. ဖဲလၢအသ့ၣ်ဂုၤခံဆၢကတီၢ်အခါ တၢ်သ့ၣ်ညါဝဲလၢ BGF သုးတြိၤလၢရၤမတံတကပၤ ဟဲထီၣ်လူၤဝဲသုးစ့ၢ်ကီး နီၣ်ဂံၢ်ခိၣ် 100 ဘျဲၣ် သုးကျိၤတဘိ ဖဲဟါလီၤခီ 4 နၣ်ရံၣ်တခီအဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်ဘၣ်သဂၢၢ်တၢ်ခးလိာ်သးဒီး ပှၤတၢ်ပၢၢ်ဆၢဖိသုးတအိၣ်ဝဲဘၣ် ခီဖျိလၢ ပှၤတၢ်ပၢၢ်ဆၢသုးတဖၣ် ထုးသဒၢက့ၤအသးအဃိ ခဲအံၤ BGF သုးသ့ၣ်တဖၣ်ထီၣ်ဟံးန့ၢ်ဝဲတၢ်လီၢ်ဖဲ သ့ၣ်ငါယံၤဒီး ပၢၤကီၢ်စခါန့ၣ်လီၤ. ဒီးကမျၢၢ်ဟီၣ်ကဝီၤဖိတဂၤစံးဝဲ ဖဲတၢ်နုာ်လီၤခးဝဲသ့ၣ်ငါယံၤဒီး အပၢၤကီၢ်သုးပာ်ဖှိၣ်တၢ်လီၢ်အခါန့ၣ် သုးမီၤစိရိၤတနီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးလီၤ. တဲဝဲတၢ်မၤနီၣ်တၢ်ဂၢၢ်ကျၢၤဒုးမၤနီၣ်ဝဲတန့ၢ်ဘၣ်မ့ၢ်နီၤ, မၤဂၢၢ်မၤကျၢၤဝဲတန့ၢ်ဘၣ်နီၤ. ဒီးမၤကဒီးဖဲလါ December 1 သီ, 2023 ကဘၣ်ဝဲဒၣ်ဖဲဂီၤခီ 1 နၣ်ရံၣ်မံးနံး 50 အဆၢကတီၢ်ဖဲန့ၣ် လၢတြူၢ်တုကီၢ်ဆၣ် သုးက့ဃု မ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ်သုးက့ဃုလၢတြူၢ်တုကီၢ်ဆၣ်နီၤ ကိးလၢမဲၢ်ကၤသးသဝီ ကရူၢ် ကဘီယူၤဟဲတၢၤလီၤမ့ၣ်ပိၢ်အဃိနီၤ အဝဲဒၣ် ကဘီယူၤဟဲတၢၤလီၤမ့ၣ်ပိၢ်အဃိ လီၤဘၣ်ဝဲဒၣ်ဖဲနီၤ သီခါဖၠၣ်လၢအမ့ၢ်ဝဲဒၣ် ကိးဒၣ်လၢ ဘၣ်နၤစနၣ် တီယၤ သီခါဖၠၣ်ဖဲန့ၣ်မ့ၢ်နီၤ တီယၤသီခါဖၠၣ်ဖဲန့ၣ် ဒီးမ့ၣ်ပိၢ်လီၤတဲာ်ပိၢ်ဖးဝဲဖဲန့ၣ်အဃိနီၤ နဲၣ်တပၤလၢအဝဲအိၣ်ဒၣ်လၢသ့ၣ်ပူၤ အဝဲဆ့ၣ်နီၤ လၢဂီၤဂီၤဒီး အဝဲဆ့ၣ်နီၤလၢကလၤတဲာ်ခိၣ်ဒ်န့ၣ် အဝဲဖးဝဲတယါလံာ် အဝဲဆ့ၣ်နီၤဖဲကလၤတဲာ်ခိၣ်ဒ်န့ၣ်ဒီး မ့ၣ်ပိၢ်လီၤတဲာ်ဝဲ မီၤစိရိၤတၢၤလီၤဝဲမ့ၣ်ပိၢ်ဖးဒိၣ်လၢအဖးအိၣ်ဝဲ 500 လီၤတဲာ်ဝဲတဘျီခံဘျီအဃိ မ့ၣ်ပိၢ်က့တဖၣ်ဖှံဝဲဒၣ်ဖၠၣ်ကရၢၢ်ကပၤဒီး ဘၣ်သံဝဲ နဲၣ်တပၤ နဲၣ်တပၤအီၤဒ်န့ၣ် အသးနံၣ်န့ၣ်အိၣ်ဝဲဒၣ် 42 နံၣ် နဲၣ်တပၤန့ၣ် သးနံၣ်အိၣ် 42 နံၣ် အဝၣ်န့ၣ်အိၣ်ဝဲဒၣ်ခံဝၣ်ဒံးလီၤမ့ၢ်နီၤ အဝၣ်န့ၣ်အိၣ်ခံဝၣ် ဒီးနဲၣ်ဝဲအမံၤမ့ၢ်ဝဲဒၣ် အူစ့အူသမး အူစ့အူသမး အဝဲဘၣ်သံဝဲဒၣ်န့ၣ်လီၤ. ပကလဲၤကဒီးလၢတၢ်ကစီၣ်လီၢ်ခံတခါ တၢ်ဒုးလၢအကဲထီၣ်သးလၢအဝဲပကိ လၢသုးက့သၢတကပၤမ့ၢ်နီၤ ဖဲလါ November အသီ 30 လၢတဟါတနံၤန့ၣ် လါ November အသီ 30 2023 နီၤ ပကိတၢ်ပၢဟီၣ်ကဝီၤ ဖၠူကီၢ်ဆၣ် အဝဲသုးမီၤစိရိၤသုးကျိၤ လၢအဟဲနုာ်လီၤဝဲဒၣ်လၢ အဝဲ ဟဲနုာ်လီၤဝဲဒၣ်လၢသဝီပူၤန့ၣ် တၢ်ဘၣ်သဂၢၢ်တၢ်ခးကလီၤသးကဲထီၣ်ဝဲဒၣ်ဒီး KNLA ဒီး PDF သုးပာ်ဖှိၣ်တဖၣ်အဃိ သုးမီၤစိရိၤတကပၤန့ၣ် တဲဝဲတၢ်သံတၢ်ပှၢ် အိၣ်ဝဲတုၤလၢ 17 ဂၤဒီးဘၣ်ဒိဝဲ 20 ဂၤန့ၣ်လီၤ. တၢ်ဒုးစးထီၣ်ကဲထီၣ်ဝဲဒၣ်ဖဲလါ November သီ 30 2023 ဂီၤခီဆၢကတီၢ်ဖဲ ကိးလၢ ကၠီၣ်လၣ် sorry ကၠီၣ်လၣ်သဝီ ဒီးတၢ်ဒုးကဲထီၣ်လၢဂီၤခီဝံၤ ဟါခီတၢ်ဒုးကဲထီၣ်ကဒီးဝဲဒၣ်ဖဲ တဲဝဲဒၣ် စ့ၣ်ဖူခ့ၤသဝီ တၢ်ဒုးကဲထီၣ်ဝဲခံဘျီအံၤအဃိ သုးမီၤစိရိၤတကပၤသံဝဲ 17 ဂၤ ဘၣ်ဒိဝဲ 21 ဂၤ, သုးမီၤစိရိၤသုးရ့ၣ်သုးထံးမ့ၢ်ဝဲဒၣ် ခလရ 48 သုးရ့ၣ် ဘၣ်တၢ်တီခိၣ်ရိၣ်မဲအီၤလၢ G1 အသုးနီၣ်ဂံၢ်န့ၣ် ကအိၣ်ဝဲ 120 ဂၤ, မ့မ့ၢ်လၢပှၤတၢ်ပၢၢ်ဆၢဖိသုးပာ်ဖှိၣ်တကပၤအီၤဒ်န့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 3, PDF ယိၤမးစ့ၣ်ကၠီ 1 ဒီးယိၤမးစ့ၣ်ကၠီ 2 သ့ၣ်တဖၣ်န့ၣ်လီၤ. ပာ်ဖှိၣ်ဃုာ်အသးတၢ်ဒုးကဲထီၣ်ဝဲဒၣ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, ပှၤမၤသးတၢ်အိၣ်သးတဂ့ၤဒိၣ်ဒိၣ်ဘၣ်. နွံထံအီၤဒီးယွၤ, ကီၢ်ယုၢ်အီၤဒီးဘ့ၣ်, ဘၣ်ဒီးဘၣ်လဲၤတိၢ်ကိၢ်သးလၢယၤကၠီၤစူတကွ့ၤကွ့ၤအဝဲဒီးနီၤ. Okay ဒ်လဲၣ်ဒ်လဲၣ် တၢ်ကစီၣ်တဟါညါဆဲးလီၤ ဒီပုၢ်ဒီဝဲၢ် မ့ၢ်ကွၢ်တၢ်လၢတၢ်ကစီၣ်မ့ၢ်ဆဲးလဲၤကဒီးသး, မ့ၢ် update ဒီးသးလၢအဝဲတၢ်ဂ့ၢ်မ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးမၤသု နမ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဂီၤနံၤဟါနၤလၢအံၤခဲလၢာ်.